Hello ဂ့ၤကိးဂၤဒဲး, တနံၤညါအံၤန့ၣ် ယကဟဲတဲပၠးကဒီးသုတၢ်ဂ့ၢ်လၢအသီတခါန့ၣ်လီၤ. ပလံၤကါတခိၣ်န့ၣ် ပာ်ပတုာ်သးတီတီဖဲလံာ်မ့ၣ်အူအကျဲလိၤဒီးလၢအကိာ်ပူၤန့ၣ်အိၣ်စ့ၢ်ကီးဒီး ပှၤမၤကမၣ်တၢ်ဖိတဂၤန့ၣ်လီၤ. ဒီးဖဲန့ၣ်အခါန့ၣ် ဘၣ်ဝဲဒၣ်လၢလံာ်မ့ၣ်အူတခိၣ်န့ၣ် အဟဲဝဲဒၣ်ဒီးအတဲဘၣ်ဝဲဒၣ်ကါတခိၣ်အံၤန့ၣ်လီၤ. တၢ်ဂ့ၢ်အံၤန့ၣ် အကဲထီၣ်သးဒ်လဲၣ်န့ၣ် ယကတဲပၠးသုမ့ၢ်နီၤ. တၢ်ပိာ်မုၣ်တဂၤအံၤန့ၣ် အမံၤမ့ၢ်ဝဲဒၣ် Uranie, အအိၣ်ဝဲဒၣ်အနံၣ် 20 ဒီးအိၣ်ဝဲဒၣ်လၢ Colorado အကီၢ်စဲၣ်ပူၤန့ၣ်လီၤ. ဒီးအဝဲဒၣ်န့ၣ် ဖျါလီၤဂာ်ဒ်သိးပှၤလၢအသးဂ့ၤတဂၤလီၤ. ဘၣ်ဆၣ်ဒီးအဝဲဒၣ်ဖဲအနီၢ်ကါအခါန့ၣ် အသးဒိၣ်ထီၣ်တၢ်ချ့ဒိၣ်မးန့ၣ်လီၤ. ဘၣ်သနာ်ဖဲ 2022 နံၣ်အတီၢ်ပူၤန့ၣ် Uranie အဟးနီၣ်ဝဲဒၣ်ကါဒီး တၢ်ပိာ်ခွါတဂၤန့ၣ် အဟဲနီၣ်ဘၣ်ကါလၢအကပၤ, ဒီးအဖၠးဘၣ်အကါမဲာ်ညါဒုး ပတသ့ၣ်ညါလီၤတံၢ်ဘၣ်. ဘၣ်ဆၣ် Uranie အသးဒိၣ်ထီၣ်တၢ်ဒိၣ်မးန့ၣ်လီၤ. ဒီးအဝဲဒၣ်စးထီၣ်ပိာ်ဝဲဒၣ်တၢ်ပိာ်ခွါတဂၤအံၤအကါအခံဘိဘိန့ၣ်လီၤ. ဒီးအဝဲဒၣ်ဟံးထီၣ်ဝဲဒၣ်အကျိတခိၣ်ဒီးအညိၣ်ထီၣ်ဝဲဒၣ်ဆူတၢ်ပိာ်ခွါတဂၤန့ၣ်အအိၣ်, ဒီးတၢ်ပိာ်ခွါတဂၤန့ၣ် အပျံၤထီၣ်ဖုးထီၣ်တၢ်ဝဲဒၣ်အကိးဝဲဒၣ် 911 န့ၣ်လီၤ. ပလံၤသ့ၣ်တဖၣ်န့ၣ် အစးထီၣ်အတၢ်ဖံးတၢ်မၤဒီးတယံာ်ဘၣ်ဒီး အထံၣ်န့ၢ်ဝဲ Uranie အကါလၢကျဲ, ဒီးအဝဲသ့ၣ်လူၤကိးပတုာ်ဝဲဒၣ်န့ၣ်လီၤ. Uranie န့ၣ် အဝဲဒၣ်တပတုာ်ဝဲတဘျီဃီဘၣ်, ဘၣ်ဆၣ်ဒီးတစိၢ်ဖိမး အဝဲဒၣ်လဲၤပတုာ်ဝဲဒၣ်လၢလံာ်မ့ၣ်အူကျဲကပၤန့ၣ်လီၤ. မ့မ့ၢ်ပလံၤတဂၤဟီန့ၣ်န့ၣ် အပတုာ်ဝဲဒၣ်လၢ Uranie အကါလီၢ်ခံဘၣ်တတီလၢလံာ်မ့ၣ်အူကျဲအလိၤန့ၣ်လီၤ. တစိၢ်ဖိဒီးပလံၤကါခံခိၣ်တခိၣ်န့ၣ် ဟဲပတုာ်ဝဲဒၣ်လၢပလံၤကါတၢတခိၣ်န့ၣ်အလီၢ်ခံ ဒ်သိးဒီးကမၤစၢၤဝဲဒၣ်အဂီၢ်န့ၣ်လီၤ. ပလံၤသ့ၣ်တဖၣ်အံၤန့ၣ် သ့ၣ်ညါဘၣ်ဝဲဒၣ်လၢ Uranie န့ၣ်အိၣ်ဒီးအကျိအဃိန့ၣ်န့ၣ် အဝဲသ့ၣ်ဘၣ်ပလီၢ်သူၣ်ပလီၢ်သးဒီးသံကွၢ်သမံသမိးအီၤန့ၣ်လီၤ. Lift your hands up. Lift your hands up. Okay. Turn around. Turn around. Turn around. Put your hands up higher. I want you to set your phone down. I beg you, drug. တၢ်ဂ့ၢ်ရှဲဝံၤဘျီဒီး ပလံၤသ့ၣ်တဖၣ်န့ၣ် လဲၤထဲးအီၤန့ၣ်လီၤ. Keep your hands above your head. Don't move. What's going on? Why am I being... We'll explain everything in a second. Can I get my cell phone, please? No one else is in the truck, sir. Can I please get my cell phone? We'll get it for you. ဝံၤဒီးအဝဲသ့ၣ်လဲၤဖဲန့ၣ်လီၤ Uranie လၢပလံၤကါလၢအအိၣ်ပတုာ်ဖဲလံာ်မ့ၣ်အူကျဲတခိၣ်န့ၣ်အပူၤန့ၣ်လီၤ. ဒီး Uranie စ့ၢ်ကီး အဝဲတပာ်သူၣ်ပာ်သးလၢအကဘၣ်အိၣ်လၢလံာ်မ့ၣ်အူကျဲအဖီခိၣ်န့ၣ်ဘၣ်, အဝဲဒၣ်ဃ့ဒၣ်ထဲအ phone တဖျၢၣ်န့ၣ်လီၤ. Do you have anything on you that's gonna poke me, stick me, hurt me? No, ma'am, but can I please get my cell phone? We'll get your cell phone in a second. Is there any weapons in the car? No, ma'am, there's nothing on me. There's no weapons in the car? Okay. ဖဲပလံၤသံကွၢ်အီၤလၢအကါပူၤန့ၣ် တၢ်စုကဝဲၤအိၣ်ဧါန့ၣ် အဝဲစံးဆၢဝဲဒၣ်လၢတအိၣ်ဘၣ်န့ၣ်လီၤ. ဘၣ်ဆၣ်ပလံၤဃုထံၣ်န့ၢ်ဝဲဒၣ်ကျိဖိဒီးအချံသ့ၣ်တဖၣ်န့ၣ်လီၤ. It took her a long time to pull over. I got a holster right here in the passenger seat. Okay. It took her a very long time to pull over. I'm going. Did you see her toss anything? She could have because it took her a long time to pull over. ဖဲပလံၤသ့ၣ်တဖၣ်န့ၣ် ဃုကွၢ်ဒၣ်အခါဒီးကတိၤဒၣ်အခါန့ၣ် နကနၢ်ဟူဘၣ်လံာ်မ့ၣ်အူတခိၣ်န့ၣ် အပံပံဒၣ်န့ၣ်လီၤ. She could have because when I was behind her, she was driving slow enough. Yeah. So she could have tossed something, but I literally Tossed it out the window? She could have out that window, but ဘၣ်ဆၣ်ပလံၤသ့ၣ်တဖၣ်အံၤန့ၣ် တပာ်သူၣ်ပာ်သးဘၣ်ဒီး တသ့ၣ်ညါဝဲဘၣ်ဒီး တနၢ်ဟူဝဲဒၣ်ဘၣ်န့ၣ်လီၤ. ဘၣ်ဆၣ်ဒီးလံာ်မ့ၣ်အူန့ၣ် ဟဲဘူးဒီးဘူးထီၣ်ဒီး အသီၣ်အီၤဒိၣ်ထီၣ်ဒိၣ်ထီၣ်အဝဲဒၣ်န့ၣ်လီၤ. ဖဲန့ၣ်အခါန့ၣ် ယဆိကမိၣ် Uranie န့ၣ် အဝဲဒၣ်နၢ်ဟူဘၣ်ဝဲဒၣ်ဒီးထံၣ်ဝဲဒၣ်လၢလံာ်မ့ၣ်အူတခိၣ်န့ၣ် ဟဲဘူးဒီးဘူးထီၣ် အဝဲဒၣ်ကိးပသူဒ်သိးကတဲပလံၤသ့ၣ်တဖၣ်ဘၣ်ဆၣ် ပလံၤသ့ၣ်တဖၣ်န့ၣ် တနၢ်ဟူအီၤဘၣ် မ့ၢ်လၢအဃုဒၣ်လၢကါပူၤအခါန့ၣ်လီၤ. ဖဲပလံၤသ့ၣ်တဖၣ်န့ၣ် နၢ်ဟူဝဲဒၣ်လံာ်မ့ၣ်အူအတၢ်သီၣ်ပံပံအခါန့ၣ်န့ၣ် စဲၤခံဝဲဒၣ်လၢအဝဲသ့ၣ်ဂီၢ်လၢကလဲၤသုးအကါလံန့ၣ်လီၤ. No, that's a Atomic track. Oh my God. Oh my God. Oh my God. ခဲအံၤဘျီဒုး ပလံၤသ့ၣ်တဖၣ်န့ၣ် အမၤတၢ်တသ့နီတမံၤလၢၤဘၣ်. အဝဲသ့ၣ်အိၣ်လၢတၢ်ကိၢ်တၢ်ဂီၤတၢ်ပျံၤတၢ်ဖုးအပူၤစ့ၢ်ကီးလီၤ. ဘၣ်ဆၣ်ဒီးအဝဲသ့ၣ်တဲလိာ်န့ၢ်အသး back up, back up ဒ်သိးသုးလီၢ်ခံဒီးသုတဘၣ်ဒိတဂ့ၤအဂီၢ်န့ၣ်လီၤ. Stay back! ဒီးဖဲန့ၣ်တဘျီဃီ လံာ်မ့ၣ်အူတခိၣ်န့ၣ် ဟဲဝဲဒၣ်လၢအဂံၢ်ဆူၣ်ဒီး တဲဝဲဒၣ်ပလံၤကါတခိၣ်န့ၣ် ဖျိးဃုာ်ဝဲဒၣ်ဒီး Uranie လၢအအိၣ်ဝဲဒၣ်လၢအပူၤန့ၣ်လီၤ. ပလံၤသ့ၣ်တဖၣ်န့ၣ် ပျံၤတၢ်ဖုးတၢ်သူၣ်ကနီၤသးကနီၤ ဒီးလၢအကျါတဂၤ ပလံၤမုၣ်တဂၤန့ၣ် အကိးဝဲဒၣ်တၢ်မၤစၢၤန့ၣ်လီၤ. 346, patrol car was just hit by a train. Dispatch, Delta 346, did us medical emergent. The suspect was in the vehicle that was hit by the train. ပလံၤသ့ၣ်တဖၣ်န့ၣ် ကိၢ်တၢ်ဂီၤတၢ်ဒိၣ်မး ဘၣ်မနုၤလဲၣ် အတသ့ၣ်ညါဝဲဒၣ်ဘၣ်လၢ Uranie န့ၣ် မ့ၢ်အမူဒံးဧါ မ့ၢ်အသံလံဧါန့ၣ်လီၤ. တုၤလၢပလံၤလဲၤတုၤဝဲဒၣ်လၢကါတခိၣ်န့ၣ် အလီၢ်ဘျီဒီး အထံၣ်ဝဲဒၣ်လၢကါတခိၣ်န့ၣ် အိၣ်ဝဲဒၣ်ဒ်အံၤန့ၣ်လီၤ. တလီၤဂာ်လၢကါလၢၤဘၣ် ဘျဲးဘျီးသ့ၣ်လၢာ်လံ. ဒီးဆိကမိၣ်လၢ Uranie န့ၣ် သံလံ ဘၣ်ဆၣ်ဒီး အဝဲဒၣ်အိၣ်မံနီၤလၢကါပူၤဒီး အကသါဒံးဝဲဒၣ်ဒီးအမူဒံးဝဲဒၣ်န့ၣ်လီၤ. She's con- Yeah, just one? Just one. Copy that. She just went unconscious now. She just went unconscious? တကၠိဖိဒီးတၢ်ဆါဟံၣ်ကါစ့ၢ်ကီးဟဲတုၤဝဲဒၣ်န့ၣ်လီၤ. Uranie န့ၣ် ဘၣ်ဖှဲးအသး ဒီးအခနိၣ်န့ၣ်ဘၣ်ဒိဝဲဒၣ်ဒီးအစုကၢ်ခီကၢ်, ဒီးအဝဲအဂုာ်ဃံန့ၣ် ကၢ်ဝဲဒၣ်တဘျုးဘိစ့ၢ်ကီးညါန့ၣ်လီၤ. ဒီးဘၣ်ထီၣ်ဝဲဒၣ်တၢ်ဆါဟံၣ်ဖးယံာ်ညါန့ၣ်လီၤ. တၢ်ဂ့ၢ်န့ၣ်တကတုာ်ဝဲဒၣ်ဖဲဖဲအံၤဘၣ်. ဒ်ပသ့ၣ်ညါအသိး ပလံၤသ့ၣ်တဖၣ်န့ၣ် အမၤကမၣ်ဘၣ်တၢ်ဖးဒိၣ် လၢအလဲၤပာ်ဘၣ် Uranie လၢကါပူၤလၢအိၣ်တတီလၢလံာ်မ့ၣ်အူကျဲန့ၣ်လီၤ. ပလံၤအ body cam camera သ့ၣ်တဖၣ်န့ၣ် အပာ်လီၤဘၣ်အသးဘျီဒီး ပှၤထံၣ်ဝဲဒၣ်ဒီးပှၤရှဲဝဲဒၣ်သကုၤဆးဒးန့ၣ်လီၤ. လီၤလၢတၢ်ကစီၣ်အပူၤမ့ၢ်ဂ့ၤ ပှၤတဲဝဲအဂ့ၢ်အကျိၤဒီဒူၣ်ဒီထၢညါန့ၣ်လီၤ. လၢတၢ်ဝဲအံၤအဃိန့ၣ် ပလဲၤခံဂၤန့ၣ် ဘၣ်ဝဲဒၣ်တၢ်ကမၣ်ဖးဒိၣ်ဒီးတုၤလၢကဘၣ်လီၤထီဝဲဒၣ်န့ၣ်လီၤ. ဖဲ 2023 အနံၣ်န့ၣ် ပလဲၤမုၣ်တဂၤအံၤန့ၣ် အဝဲဒၣ်ဘၣ်လဲၤထီၣ်ဝဲဒၣ်ရူဒီးစံၣ်ညီၣ်ကွီၢ်စံၣ်ညီၣ်အီၤလၢ အကဘၣ်အိၣ်ဝဲဒၣ်လၢ supervised probation ဒီးအကဘၣ်မၤဝဲဒၣ် community service ဒီးဘၣ်တၢ်နီၤဟးလၢတၢ်မၤပူၤန့ၣ်လီၤ. What you went through never leaves me. If I can ask anything, Yureni, anything, please do not use this experience to hate other police officers. You can blame me, and you should. ပလဲၤခွါလၢအဝဲတဂၤထီၣ်ရူစ့ၢ်ကီးဒီးဘၣ်တၢ်ကမၣ်ဒီးဘၣ်အိၣ်လၢ probation ဒီးဘၣ်တၢ်နီၤဟးလီၤလၢအတၢ်မၤပူၤစ့ၢ်ကီးန့ၣ်လီၤ. မ့မ့ၢ်လၢ Yureni ဟီန့ၣ် အစံၣ်လီၤဘၣ်တဆါဟံၣ်ဒီးတယံာ်ဘၣ်ဒီး အဃုန့ၢ်ဝဲဒၣ်အ lawyer အရှေ့နေ မ့ၢ်နီၤ ဒ်သိးအဝဲဒၣ်ကတီၢ်ဒီးဝဲဒၣ်လၢရူ ကအီၣ်လီၤဝဲဒၣ်ပလဲၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်န့ၣ်တံာ်တာ်ဝဲဒၣ်တနံၣ်ဝံၤလီၢ်ခံ ဖဲ 2024 န့ၣ် ပလဲၤသ့ၣ်တဖၣ်န့ၣ် အၢၣ်လီၤဝဲဒၣ်လၢကဟ့ၣ်လီၤအီၤ 8.5 ကလီၢ်ညါန့ၣ်လီၤ. ကဲဝဲဒၣ် $8.5 million န့ၣ်လီၤ. တၢ်ဂ့ၢ်အံၤန့ၣ် ကဲထီၣ်အသးပူၤကွံာ် 2 နံၣ် 3 နံၣ်လံ. Yureni န့ၣ် အဘျါက့ၤလီၤတံၢ်လီၤဆဲး ပတသ့ၣ်ညါဘၣ်. ဘၣ်ဆၣ် အဝဲအံၤန့ၣ် အတၢ်ဂီၤလၢအပာ်လီၤဝဲဒၣ်လၢ Instagram ခဲခဲအံၤန့ၣ်မ့ၢ်နီၤ. သုကနၣ်တၢ်ဂ့ၢ်ဒ်အံၤမ့ၢ်မုာ်ဒီး သုမ့ၢ်အဲၣ်ဒိးနၢ်ဟူဒံးဆူမဲာ်ညါန့ၣ် သု follow ယၤသ့န့ၣ်လီၤ. တၢ်ဘျုး ဟါလၢဂ့ၤကိးဂၤဒဲး.